သ့ comment ဒီး ကသ့ comment ဒီး မ့ၢ်ခွါယဲၢ် တကီၢ်ကွဲး တကီၢ်ကွဲး တမ့ၢ်နၤ สวัสดีครับ สวัสดีครับ မၤစၢၤမ့ၢ်ဘၣ်ခွါ สวัสดีครับ สวัสดีครับ မၤစၢၤမ့ၢ်ဘၣ်ခွါ ယဘၣ်သးမ့ၢ်လံ မၤစၢၤမူယဲၢ် အီၣ်မ့ၢ်ဝံၤလံ အီၣ်မ့ၢ် အီၣ်မ့ၢ်ဝံၤဟဲဒၣ် လဲၤဃုအီၣ်ဒ့ဘၣ် တရၣ်လဲၤဃုအီၣ်လီၤ တမ့ၢ်ယၤဘၣ် ယလဲၤဃုအီၣ်ကဲဝဲဒၣ် ယဖိတမုာ်ဘၣ် တရၣ်လဲၤဃုအီၣ်ကဲလီၤ တၢ်လုၢ်ဝဲဒၣ်အခါလံန့ၣ်မးန့ၣ် လုၢ်ဝဲလၢ လုၢ်ဝဲန့ၣ် တရၣ်တဘျီဝါကျိဟ့ၣ်လီၤဝံၤလံ အမ့ၢ် အဝဲဒၣ် အခိၣ်ထူအမိၢ် အခိၣ်ထူအပၢ် မ့ၢ်ညါတရၣ်မုၣ်ဟါက့ၤ အလဲၤကူအီၣ်ခီဖဲန့ၣ်တဘိဒီး တရၣ်တဂၤတၢ် ဟးထီၣ်ဝဲမနၤန့ၣ် တကူဝဲတလၢန့ၣ်ဒီး တၢ်ဘျၣ်ဟူကျိကျိကျိ ကျိတၢ်ကူကူ တရၣ်က့ၤနံၣ်နီၤဘၣ်မး ယလဲၤခးဒီးကွၢ်ဒီးတၢ်ဝဲ ခးန့ၢ်ယၤဒုး မၤတပှဲၤဒံးဘၣ် ခးဒီးကွၢ်န့ၢ်ယၤ ခးန့ၢ်ဘျီခးခးန့ၢ်အူအူလီၤ အူအူလီၤဒီး ဟါ တထါမျိုး ဒီး လဲၤအိၣ်ခိးခးဝဲဆံဆံလဲၣ် လဲၤအိၣ်ခိးခးလီၤဝဲဘျီဒီး အလံာ်န့ၣ်လီၤတဲာ်ဒီး တတုၤလီၤလၢထံဝီဘၣ်မး န့ၣ်ဒၣ်တၢ်တနဲၣ်တကဲး ဆိကမိၣ်ဝဲန့ၣ် အကစၢ်ကလဲၤလူၤခးက့ၤယါန့ၣ်မး လၢထံကျိဝဲ အဝဲနထံကျါန့ၣ် အတကိးဒီး ဒီးကျိပိၢ်လီၤန့ၣ် နတရၣ်ညိလီၤဝဲလၢထံကျါန့ၣ် ပရူ ဟဲက့ၤထီၣ်ကဒါက့ၤဒီး ပှၤတုၤလီၤဒီးပှၤခးဒီးထံဒီးညိလီၤဒီးထံဒီး လံာ်တဘိကံဝဲန့ၣ် ကကဝဲလံာ်ခးဒၣ် ခးဒၣ်ယၤအံၣ်ပျးလီၤကီ ခးဒၣ်ယၤအံၣ်ပျးလီၤကီ ကဘၣ်လၢလီၤ ကလဲၤလီၤကတဲာ်ဝဲအဝၣ်ဒ်ဒီး ကမံကမံတကဲးဒီး ယနၢ်ပီၢ်လီၤလီၤ ဖုယီၢ်ဒီးကိးတပျုာ်ဝဲယၤဒ် မ့ၢ်ကိးန့ၣ် တရၣ်ဟဲ မိၢ်ထံထၣ်တရၣ်ဟဲ တဲဝဲ မ့ၢ်တရၣ်မတဂၤသ့ၣ်ညါတုၤလၢထံအီၤ တရၣ်ဘိ အီၤ တရၣ်ဆၣ်ခုၣ် တရၣ်န့ၣ် တရၣ်လၢဝါစကဲဟီ ဘၣ်ဟုၣ်လံ လၢသီပၢ်န့ၣ် သီပၢ်ဒုး အကီၢ်သးဒီးဝဲလၢ သီပၢ်ဒုးမ့ၢ်ဝဲ အကျီဟုၣ်လံ အကျီဟုၣ်တနံၣ်ဝဲ ဘျီမးတဘိခံဘိဘၣ်လဲၤကျီ လူတတၢန့ၣ် ဟဲလီၤအိၣ်တနံၣ်ခံနံၣ်န့ၣ် ဝၣ်အိၣ်ဘိဒံး, မ့ၢ်တုၤလၢအိၣ်လၢတနံၣ်လွံၢ်နံၣ်ဘျီဒီး ဃုဝၣ်မးတဘၣ်လီၤ, တဲတဘၣ်ဘၣ်န့ၣ် ပှၤတ့လၢ မတၤလၢ ပှၤပယီၤခါ, ပှၤပယီၤခါ, နအီၣ်မးနၢ, နဒ့ခံ, ဒီးနၢကသံၣ်ဒီးကလဲၣ်, တၢ်မ့ၢ်လၢအခံပူၤသံၣ်တဘျီလံဘျီဘျီအံၤ, ဘၣ်ဃးဒီးမနုၤလဲၣ်, ဘၣ်ဃးခံပူၤသံၣ်, ကသံၣ်ဒီးဘၣ်နၢဝဲလီၤ, ဘၣ်ယုၤဟဲလံဧါ, နန့ၣ်လူၢ်ကွဲဖးမုၢ်နၤ တၢ်ဆိဝဲအါ, အီၣ်ဘၣ်အါအါ, အိၣ်ဘၣ်, ဒီးလၢထူၣ်ခု မ့ၢ်ကလဲၤအီၣ်မဟါလၢာ်လံ, ဒီးနတဘျုးန့ၣ်နဘၣ်ဒဲးဟါ, ကအါလၢ, နဘၣ်လူထံမ့ၢ်န့ၣ်, အါန့ၣ်တဲတဂ့ၤလၢ မ့ၢ်တလဲၤအီၣ်စၢၤဒ်အီၣ်တလဲၤ, မ့ၢ်တလဲၤအီၣ်တဘျုးလီၤ, အါလါ, လဲၤဒုးမး, လဲၤဒုးအီၣ်လါလီၤ မ့ၢ်တလဲၤဒုးဒုးမၤနၢၤဘၣ်အီၣ်တပှၢ်, တၢ်ဒုးမ့ၢ်လဲၤအိၣ်ခိးချၢဒုး နဘၣ်ဆှၢတဘျုးလၢ, တဘျုးလၢ, လီၤစၢ်အီၣ်ဒီဒူၣ်ကိးခါန့ၣ်, အီၣ်ဒီဒူၣ်လီၤ, တဘျုးလၢသံတရိၣ်လီၤ, တဘျုးလၢဃ့လီၤ, တဘျုးလၢဃ့ဘၣ် တဘျုးလၢဟၢ, ဘၣ်မၤလီၤ, အဃ့အိၣ်, လၢလၢပှိၢ်န့ၣ် ပှၤအီၣ်လၢအဃ့, ဒီးအီၣ်လၢအဃ့အီၣ်ဝံၤဧါ, ပှၤလိဃ့ဝံၤမး ပှၤလိဃ့ဝံၤဘျီဒီး ပှၤတဲာ်ဒီးမံၤဘူၣ်မး အလိဃ့ကၠိဝဲဒီး အဝံၤ နလိဃ့အဃိနပာ်လီၤအုးန့ၣ် ဝံၤလီၤ ဘၣ်က့ၤစုဒီးထံန့ၣ် ဒီးယၤသးအိၣ် ဟဲလီၤတၢ်မၤဃ့ မ့ၢ်မၤတဘျုး တဘျုးလၢ ဝဲခါလီၤ တမ့ၢ်ဘျုး 900 ဟါဘၣ်, 900 ဟါန့ၣ် ဒုးမၤဃ့အီၣ်တဘၣ်, ဘျးပဲာ် ယမိၢ်မ့ၢ်ဟဲက့ၤမး ဘၣ်ဟဲကိးဟးလၢနအိၣ်တဝီ, မ့ၢ်ပှၤထီၣ်ညါ, ထီၣ်ညါဃီပီၢ်လီၤ, ပဟးမၤထီၣ်ညါလၢအီၣ်ထီၣ်ညါမး, တဝံၣ်လၢၤဘၣ်နီၤ, ကဝံၣ်လၢကါညါလီၤ, လၢကါလီၤ, ကါကါ အမ့ၢ်လိၤလၢကါဒီး တဲဝဲလၢကါ, လၢကါညါ, ကါညါဒီး ပတအ့ၣ်ဝဲဘၣ်, ကါညါလဲၤလၢကပီၤန့ၣ်ဒီး လၢကပီၤဝဲခံဖးလီၤတၢ်, ကလၢ်, မၤ တၢ်လၢကပီၤနၢ်ဟူဒီး, လၢကပီၤမၤယါကဖးဒီးဝဲဒီး, မကီ, မကီ, မကီမ့ၢ်လီၤန့ၣ်, မကီတၢ်ဝဲလီၤ, မကီတၢ်, လၢကပီၤမ့ၢ်နၢ်ဟူဒီးဝံၤတၢ်လံ, ဖုယၤ နတၢ်ဘီတဘိအိၣ်ကဲလီၤ, သ့ၣ်ညါဘၣ်ဟးအီၣ်က့ၤပၤလၢဘီဘိ, တၢ်ဘီန့ၣ်, အတၢ်ဘီန့ၣ် အစုအခီၣ်အိၣ်တမျိုးယဲၢ်ဒီး နကိးတထံၣ်, တၢ်ဘီသ့ၣ်အိၣ်ဒီးအဃံဒီး, ပှၤညီန့ၣ်အကဲထီၣ်အဃံလံ, ဘၣ်တၢ်ဟၢဖၢဟးတခါ, သုးခိၣ်မ့ၢ်, အီၣ်က့ၤ, အီၣ်က့ၤလီၤ, လၢဘီသုးခိၣ်လၢဘီအီၣ်က့ၤ, ဖိသၣ်ခွါဘၣ်, မ့ၢ်ဘၣ်, တၢ်ဟဲမှံ, တၢ်ဟဲမှံဝဲယခံဒီး, ဆဲးလၢဘီန့ၣ်, တၢ်ဟဲမှံယလၢမံ, အသီခါ, လံာ်မဲာ်ဖျၢၣ်တၢ်လီၤ, ကိၢ်ကိၢ်, ကိၢ်ကိၢ်ထံၣ်ဒီး ညီမလေးရဲ့, ဟုတ်တယ်ပေါ့ ညီမလေးရဲ့, ဝီၤရီအဲၣ်ကညီသွံၣ်, ဝီၤရီအဲၣ်ကညီသွံၣ်, ဒီးမုၢ်နၤပမၤပယီၤမ့ၢ်ထံၣ်အီၤပထံၣ်လီၤ, ဝီၤရီအဲၣ်ကညီသွံၣ်, ဝီၤရီအဲၣ်ကညီသွံၣ်, တၢ်ပိာ်ယၤဘၣ်, ယၤအံၤဝဲဝီၤရီလီၤ, အဝဲလဲၤအိၣ်လၢယအိၣ်န့ၣ်မး, ဝဲပအိၣ်န့ၣ်ဝီၤရီ, အဝဲအိၣ်ဂၤလၢအံၤဂၤလၢယံၤဂၤ, အဝဲလဲၤအိၣ်ဖဲန့ၣ်ဒီး အဝဲ, ကွၢ်ဂ့ၤယၤ, ပယီၤဟဲဘျီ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 , တဲဝဲဒၣ် ယီၢ်ဝဲဒၣ်မုၢ်, ကနၣ်မုၢ်လီၤ, လၢဝဲယခံဘၣ်ဒီး ဘၣ်ထံၣ်ဝဲ, အိၣ်ပီၤသးဒီန့ၣ်အခါ, လၢနဟၢဖၢပအိၣ်ဝဲဒၣ်, မ့ၢ်ဘၣ်, မ့ၢ်ဘၣ်အတၢ်န့ၣ်, အမ့ၢ်ကလး, အဝဲမ့ၢ်ကလးပူၤပူၤန့ၣ် အဝဲဘၣ်သးဟဲလီၤလီၤ ဘၣ်ပဲာ်ထံလံအခိၣ်လီၤ, ဖဲန့ၣ်ဒီးကဆူၣ်တန့ၢ်ဘၣ်, လၢမၤမၤလၢဖဲဖၢၣ်လီၤ, လၢကဘၣ်မၤကျီဖဲဖၢၣ် အဟဲလၢအသွံၣ်တတၢလၢဖုယၤန့ၣ်, အသွံၣ်တတၢ, ဘၣ်ဆးပဲာ်, ဘၣ်ဆးပဲာ်ဒီးကျံဒီး, တၢ်န့ၣ်, လံဆါန့ၣ်, ဟဲန့ၣ်လီၤ, တသ့ဘၣ်, ဘၣ်ထံၣ်လီၤ, မ့ၢ်တလၢဝံၤဘၣ်ကၢအဝဲလီၤ, အသွံၣ်လီၤဆိလၢညါ အသ့ကလိလီၤန့ၣ် အသွံၣ်လီၤဝံၤမး, မၤကဲ, သံဝံၤဒၣ်, တလဲၤတကဲမ့ၢ်ဒၣ်တသံအဝဲ, နဖိအနီၢ်ဆံးဒံး, နဂၤအံၤပကွၢ်ကီမးနၤ, ထီၣ်, လဲၣ်, ထီၣ်တၢ်ဆါဟံၣ်တမုာ်ဘၣ်နၤယၤ, တပျံၤဧါ တၢ်ဆါဟံၣ်, တပျံၤဧါနၤ မ့ၢ်နလဲၤပျံၤတၢ်ဆါဟံၣ်, တၢ်ဆါဟံၣ်လီၤယၤ, ပျံၤထးတဘိလီၤယၤ, ယပျံၤထးဝဲပံတဘိန့ၣ်, နကသံၣ်တမုာ်ဘၣ်, ကသံၣ်တမုာ်နယၤတမုာ်ဘၣ်, တၢ်နၢနၢ်မုာ်နၤလဲၣ်, တၢ်မုာ်နၤသံတမုာ်လီၤ, အိၣ်ဝဲနၤ, ဖုယၤအိၣ်ယဲယဲဒုးတသ့ၣ်ညါတၢ်ဆူးတၢ်ဆါဘၣ်န့ၣ် အိၣ်သူၣ်ဖှံသးညီ မ့ၢ်တလၢသ့ၣ်ညါတၢ်ဆူးတၢ်ဆါဘၣ် အိၣ်ဒီးတၢ်ဆိကမိၣ်ဆိကမး, တဆိကမိၣ်တၢ်နီတမံၤ, သံဒီးဝံၤဒီးမူဒီးအီၣ် လၢတသံဘၣ်န့ၣ်, ကီးတထံၣ်အံၣ်ဆါဒံး ဝံၤတထံၣ်အံၣ်ဆါဒံး, သွဲၣ်မး, သွဲၣ်မး, အီၣ်ဘျီ, တဘျုးနမ့ၢ်ဒုးသံကလီၤလီၤ, ကီၢ်ကၢ်, ကီၢ်ကၢ်လီၤယၤအံၤ, ဒုးတဘျုး, ဘၣ်ဒုးဝဲနၤ, ဘၣ်ဒုးခီလၢာ်လီၤ သယီမနုၤဒုးပျီန့ၣ်, အီၣ်လီၤဝဲလဲၣ်, အီၣ်နီတဘူဘၣ်, တအီၣ်နီတဘူလၢၤဘၣ်, အီၣ်တဆံခံဘူလီၤလၢ, တအီၣ်နီတဘူဒီး ဆရာမ, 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 ကျောင်းသားလေးကို ဖေလာပြ, ဖေလာပြ, အခီပညီအီၣ်လီၤခံပူၤလၢတၢ်မုၢ်ဧါ, တၢ်ဘှံးလံ, တၢ်ဘှံးလံ, နမိၢ်, ကီၢ်ယူဘိဂၤဒီး, အီၣ်သးကီၢ်ယူဘိ, လၢကဘီယူၤလဲၣ်, USA န့ၣ်, ကဘီယူၤလဲၣ်, လၢမၤကိးပိာ်ခံကိး, dollar, dollar, လဲၤဝဲလၢကဘီယူၤ လဲၤအိၣ်, အိၣ်လၢဘီကီးန့ၣ် ကဘီယူၤလဲၤန့ၣ်, ပၢ်နၢ်ခိၣ်သၣ်, နဘၣ်လီၤ, ပၢ်ဃီပၢ်, နဘၣ်မ့ၢ်အိၣ်ဒီး မ့ၢ်လဲၤဟးဒ်နၤလၢဝဲလီၤ ကဘီယူၤလဲၤဝဲ, အိၣ်ဝဲနီၤ, ယဆိကမိၣ်ဒုးကအါလၢအမဲရကၤ, အမဲရကၤ, Australia န့ၣ်အိၣ်, အါလၢအမဲရကၤ, မၤတၢ်တဘၣ်ဘၣ်တဲနီတမံၤလၢ်, အိၣ်တသ့လီၤဖံလီၤမၤဃုာ်ဒီးတဲနီတမံၤ, လီၢ်ခံလဲၣ်, နဟးလၢလီၢ်ခံလီၤညါ, ဟးလၢမဲာ်ညါလၢ်, ဟးလၢမဲာ်ညါ, ဟးလၢလီၢ်ခံ, ဟးလၢလီၢ်ခံလံ, တၢ်ဘှံးသးအံၤလီၤ ပယီၤ, တၢ်ဘှံးနၤ သွံၣ်ဟဲန့ၣ်တၢ်ဘှံးသးလီၤတၢ်, ဝဲ, ကစၢ်မ့ၢ်, နၤန့ၣ်တၢ်ဘှံးလီၤ, အတၢ်အံၤကိးညါလီၤ, ဖးယံာ်ညါ အဝဲဘၣ်လၢအဝဲတဘျီန့ၣ်န့ၣ်, ဘၣ်တလါန့ၣ် ယတဲနၤ, ပှၤညီလီၤဝါလီၤကၠီ အခီပညီဒီးအိၣ်ဝါပျဲလီၤ, ညီဝါလီၤ, ညီဝါလီၤ ကိးညါဝဲ, တလါဘျဲၣ်ဒံး, လၢကၠီဘၣ်တူၢ်ဝဲ အအံၤဒီးအိၣ်ပ့ၤအိၣ်ပူၤဒီးမၤကဒံမၤကဒါဒီး, တနံၣ်ဒီးတနံၣ်ညါအံၤလီၤ အဒၣ်အံၤ, တၢ်ကဲအီၣ်ကဒါဒီး, အဝဲမၤသးယါတကဲထီၣ်, ဘၣ်တဲပျးဝဲကန့ၣ်, တဲပျးဝဲလၢပယီၤပျံၤလၢ်, ပျံၤလၢ် မၤကဘၣ်ကီး, ဘျဲးခ့ဝဲမၤယါန့ၣ်, ကူသးမ့ၢ်တအိၣ်ဝဲတဘၣ်အီၣ်ဝဲ, ထီၣ်ဆၣ်န့ၣ်, ထီၣ်ဆၣ်ထံဆးအီၣ်ဝံၤတဘၣ်ဒီး ကိးညါ, ဟဲ, မ့ၢ်ဟါ, ဘၣ်ဝဲ, ပယီၤဘုထီၣ်ခီၣ်ကျဲဒီးတၢ်, ထီၣ်ကျဲဘၣ်ဒီး Christmas အဂီၢ်နၤ, ဟးတဲလၢထီၣ်ခီၣ်ကျဲထီၣ်ခီၣ်ကျဲလၢယါသရၣ်, ကစးလၢဘုဝဲသီလၢ် ထီၣ်ခီၣ်ကျဲ, သ့ၣ်ညါနဖီ လၢ်, ငါ, မ့ၢ်ပံၤ, နတဟဲက့ၤလီၤယါက န့ၣ်, နီတဘျီလီၤ, တက့ၤဘၣ်, လၢအတဲ, အကၠီညါလီၤတၢ်မနုၤ, တနၢ်ဟူနီတဘျီလီၤ နၢ်ဟူဒီးအနၢ်သးဒီလီၤ, အိၣ်ဃဲလၢထံနၤ တၢ်ဘှံးလီၤ, ကီၢ်သးဒီ, ကတဲမုၢ်န့ၣ်လီၤ ကၠီညါမၤလီၤ အဝဲန့ၣ်ကီၢ်သးဒီယဲ, ဝဲကၠီညါလၢဘၣ်ဝဲ, ကဘၣ်ယဲ, အိၣ်ဒီးတၢ်ဒုးတၢ်ယၤလဲၤယံၤယနၤ ပှၤခးသ့ယၤကလီၤတယံၤဘၣ်, အီၣ်ဝံၤအီၣ်က့ၤ အီၣ်ဝံၤအီၣ်က့ၤတဘျုးတအိၣ်ဧါဒီး မ့ၢ်သ့ၣ်ညါယကၠီနၤတဘျုးဝံၤလီၤ, ဝံၤယကၠီညါမၤညါယဟဲကၠီ, ယၤတၢ်လၢ, တဆဲးဖိတဘျီလၢ, မ့ၢ်ဆဲးဆဲးလၢ, မကစံးဝဲ ယဝဲတသ့ၣ်ညါယၤ ယၤဝဲလၢ တၢ်န့ၣ်ပှၤခးန့ၢ်ဝဲဟ့ၣ်လီၤဒီးယၤ ဝဲနၤလဲၤဝဲသ့ၣ် ခးန့ၢ်ခံဘ့ၣ်, လါလွံၢ်ဂ့ၤခးန့ၢ်ခံဘ့ၣ်, လါလွံၢ်ဂ့ၤလီၤမ့ၢ်ယၤခးလီၤ ခံဘ့ၣ်, ဘိၣ်က့ကစီၤတဘ့ၣ်, လါအဲဖိကစီၤတဘ့ၣ်, ဝံၤဘၣ်, လီၤဘျဲးဝဲဒၣ် ခးသ့ၣ်ဘၣ်လီၤဘျဲး, ကိးကျံ, ကိးကျံ, မုၢ်ပှၢ်လီၤလီၤ, မ့ၢ်ဖးယါဒၣ်, ပၢ်, အိၣ်ဒၣ် အိၣ်ဒၣ်ဘၣ်, ဝဲခွါနီၣ်ပဲ ဝဲခွါနီၣ်ပဲမၤမံလီၤ, ဝဲခွါနီၣ်ပဲ ဝဲခွါနီၣ်ပဲ တၢ်ဒိးယၤ, မ့ၢ်ရၣ်မုၣ်ယကတဲနၤသးခါယၤတဂ့ၤလီၤ, အတၢ်ဒိးတဂ့ၤ, အတၢ်ဒိး, ဘၣ်လီၤ, ဘၣ်လီၤ, အတၢ်ဒိးဘၣ်ဒိးလီၤ, ယတဲကီး, အတၢ်ဒိးန့ၣ်ဘၣ်လၢ, ဘၣ်ဒိး, အတၢ်ဒိးန့ၣ်, အတၢ်န့ၣ်ခီ, နတဲ, ဝဲတဲ, ဘၣ်ဒိးန့ၣ်ဝံၤလီၤ, အတဲကဒီးနီၤနၤန့ၣ်နီၤ, ပှၤတဲယၤလီၤ တမ့ၢ်ယကစၢ်တဲဘၣ်နၤလီၤ နတဲပျးယၤန့ၣ်, အတၢ်ဒိးန့ၣ်မတၤလဲၣ်တဲဝဲ, သ့ၣ်ညါ အတၢ်ဒိးန့ၣ်ဘၣ်လီၤ, အတၢ်ဒိးန့ၣ်ဘၣ်လီၤ, အညၣ်ဝံၣ်, အတၢ်ဒိးန့ၣ်ဘၣ်လဲၣ်, အတၢ်ဒိးဘၣ်လဲၣ် အညၣ်ဝံၣ်, အတၢ်ဒိးန့ၣ်ဘၣ်လဲၣ်, အတၢ်ဒိးန့ၣ်ဘၣ်လဲၣ် တၢ်မုၢ်အဝံၣ်, အဆွဲန့ၣ်လီၤ, အဆွဲန့ၣ်တံၢ်တၢ်, အဆွဲဘၣ်ဒိးလီၤလီၤ, အတၢ်ဒိးန့ၣ်, အတၢ်ဒိးလံဘၣ်ဝဲ, တယံာ်လၢၤဘၣ်ပယီၤ တယံာ်လၢၤဘၣ်, ဖဲအိၣ်လၢၤဘၣ်အိၣ်တုၤဝဲ, နကတၢ်မုၢ်ဒ့ၣ်ကဖျီသးကဲလဲၣ်, ပှဲၤသီလဲၣ်, နတၢ်ပှဲၤအံၤ နတၢ်ကဖီၣ်နၤဂၤဒ်လီၤ, ဖီၣ်ယၤန့ၣ်တပျံၤ, အီၣ်တဝံၣ်လၢၤဘၣ် ထီၣ်ညါလဲၣ်, နမ့ၢ်အဲၣ်ဒိးလၢပှၤဖီၣ်နၤဒီး ယကလဲၤတဲဒၣ်ဝဲ, ဟဲ, ယကလဲၤယွၤဒီးဒဲကနၤန့ၣ်, ယကလဲၤယွၤဝဲ, ယကပာ်ဖဲန့ၣ်လီၤ, ယကမၢ, ယကမၢ, မူထီၣ်ဝဲလၢဖျီဒၣ်, ကါပူၤပူၤ တၢ်ကါဝံၤန့ၣ်, ဖျီဖုလီၤဖု, ကီးစံးတဂၤဂၤ, လဲၤန့ၣ်လီၤ မ့ၢ်လဲၤဘၣ်တၢ်ဖု, တၢ်ဖု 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 ညါသံညါ တကးကံလၢတၢ်နၤဘျီယၤ, နလဲၤဟးဒီးစဲမၢဟးဒီးလဲၤဘူးဒီး, လဲၤနီတဘျီဒီးစဲမၢ, လဲၤဟးဒီးစဲမၢအိၣ်န့ၣ်မး, လဲၤစဲမၢလဲၤတုၤဖဲလီၤ, ဖဲစးမံလီၤ, စဲမၢမၤတၢ်မၤဖဲလီၤ ထီဒၢဝဲ, လဲၤဖဲစးမံလီၤ, အမၤတၢ်မၤဖဲန့ၣ်လီၤ, စးမံ, လဲၤတဘျီ လဲၤပှၤကၠိ တဖိကၠိ ဘၣ်သ့ၣ်အီၣ်စီၤဘၣ်နမၤကသ့ၣ်ညါနၤန့ၣ်, မၤဖီၣ်နၤ, ဒ်န့ၣ်အဲၣ်ဒိးလဲၤတၢ်ဖျီၣ်ဘၣ်, ဒီးနၢ်ဟူနကဖျီသးဖဲ နၢ်ဟူနကမၤဒီးဟ့ၣ်တဒုလီၤ, ညါမၤဒိးဟ့ၣ်, တဖျီလၢဟံၣ်ပူၤ, ဖျီလီၤ, ဖျီလီၤ, ဖျီလီၤလဲၣ်, လၢဟံၣ်ပူၤတြီၢ်ဧါ, လၢတၢ်စၢတၢ်ဖျါဘျီညါအံၤန့ၣ်, ဖဲလဲၤလီၤလၢညါအိၣ်ဒီးခီၣ်ဖံးဖးဒိၣ်, စဲဘိး ခီၣ်ဖံးစဲဘိးဖးဒိၣ်လၢညါအိၣ်တခိၣ်န့ၣ်, ဒ်ညါ, တထံၣ်တၢ်န့ၣ် တလၢအနီၢ်မၢက, အမဲာ်ညါခီၣ်ဖံးဖိန့ၣ် ခီၣ်ဖံး, တၢ်န့ၣ်, အိၣ်ဒီးတၢ်ခါန့ၣ်မ့ၢ်ဧါ, သးဟူကျဲနုာ်လီၤအဖီအိၣ်ကဲန့ၣ်, ဖဲန့ၣ်လီၤ, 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 တချုးသးဟူဘၣ်န့ၣ်လီၤ, တဖးလၢ်, ဖိဖးလၢ်န့ၣ်, ဖိဖးလၢ်, ခီၣ်ဖံးဖး, စီဖိန့ၣ်ထံၣ်, လဲၤဘူၣ် လဲၤဘူၣ် လဲၤ လဲၤဘူၣ် လဲၤမုာ်လီၤ လဲၤတဘူၣ် တၢ်ဝံၣ်တၢ်ဆီယဲ လဲၤကိးအကၠီတဒါ လၢသူရ့တဒါ လဲၤလဲၤ န့ၣ်တတိခူတဖျၢၣ်ဝဲ မၤကျီတၢ်ကိၢ်လၢယကၤ ခူတဖျၢၣ်ဃီဘၣ် တိကံ ယၤဃီဘၣ် အကကါနၤ တိကံလဲၣ် တိကံ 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 အဝဲ ခးတရိး တရိးစပွဲ တိကံ စဘံယၤ တၢ်လီၤခးစဘံယၤ လၢတရိးစတဲမး ယကသးတရိးကူကမး ဘၣ်ဒီးတရိးမုၢ်န့ၣ် ဘၣ်ပူၤလီၤဒီး တၢ်သံစၢၤယၤထူ ပကနၣ်ဆူနကလး သးဝံၣ် သးဝံၣ်တဘၣ်ဃဲနၤတၢ် တတိၢ်နီတဘၣ်ဃဲနၤ တတၢ်လီၤမၢ်ဆိကမိၣ်သးဆဲကစီၤသးဖံးနီၣ်လီၤ လီၤမၢ်ဆိလိာ်ယွၤန့ၣ် ဒုးဝဲကျးတၢတၢန့ၣ် လၢမကၢလံ ပမ့ၢ်ထံဖုယီၤဒ်ပှၤသးခုလဲၤကူၣ်ဖုယီၤ နဖျၢၣ်အိၣ်ဒီဒူၣ်အံၤ အန့ၣ်မး ကတဲန့ၣ်မိၢ်ကံမကၤ ပှၤလၢသးခုယၤန့ၣ် လၢယကသံကွၢ်န့ၣ် သးခုယၤအိၣ်ဒံး မိၢ်ကံမၤလၢနၤ လၢဟီၣ်ခိၣ်ချၢပှၤလၢအဲၣ်နၤ မ့ၢ်ဝဲသးဘုလါ အဝဲယတၢ်န့ၣ်လီၤ ယတဲန့ၣ် နကးဝဲမ့ၢ်နၤဟဲက့ၤကဲမကၤ ဝဲဟံၣ်ဖိဒိၣ်ယါလၢသိးပျါနီၤ 30 ဟ့ၣ်လီၤလီၤ သိးပျါကဲ လၢဘိကလၢခုကဲ 30 ဟ့ၣ်လီၤလီၤ မ့ၢ်ကစၢ်ပှ့ၤဘၣ် 30 ဟ့ၣ်လီၤခါလၢ်လီၤ တဘ့ၣ်လီၤ မ့ၢ်တယၤဆိ ဘၣ်နအိၣ်ဆူၣ် တၢ်ဘုရားတကွၢ်ရၣ် ဖဲနကကွၢ်ဒီး ပရိပရိ ပရိပရိဒီး ယဘၣ်ယိၣ်လၢအံၤကပရိအံၤဒီး ပရိပရိဒီးအံၤကပရိ အံၤန့ၣ်ကပရိဘၣ် သွံၣ်ကပရိ အံၤန့ၣ် မိၢ်လိၣ်မိၢ်လိၣ်လီၤ အဝဲ သရၣ်မုၣ်ဂၤန့ၣ် ဟဲက့ၤလၢအီစထြ့လယါ ဟဲအီၣ်ကီး ဟဲကၠီၤဒီးတၢ်အီၣ်တၢ်အီခံဂၤ ဟဲဒုးအီၣ်ဝဲ ဟဲကၠီၤဒုးအီၣ်ဝဲ ဟဲကၠီၤဒုးအီၣ်ဝဲလၢ စိမသၣ်မနၤ လၢမနၤ သပံးသၣ် အီၣ်သၢဂၤအီၣ်ဝံၣ်ဝဲလီၤ ပာ်တရၢ မၤဒ်အံၤ တၢ်ဘျၢပှၤ ဟီၣ်ဘျၢဘျၢကးဒုဒီး တၢ်ဘျီ ဒိးပျးဒိးယါနီၤ တၢ်သဖုယီၢ် အိၣ်တဆူၣ်ဘၣ်ဒီး ဒီးဝဲဘၣ် ဒီးတကဲလၢၤဘၣ် အိၣ်တဆူၣ်ဘၣ် ဒီးဝဲဘၣ်မး ဘၣ်လဲၤယူၤအီၤမး မ့ၢ်ဒီးအီတဂၤချ့တဘ့ၣ်န့ၣ် ဝၤတနံၣ်ဒီး စဲးဃၢဒီး စဲးဃၢဃၢလီၤလီၤ